ကဖးဒိကနၣ်လံာ်စီဆှံတတီၤ ဒ်သရၣ်ဒိၣ်လၢခ့ၣ်ပၤတၢ်ကစီၣ်ဃုထၢဝဲအသိး, ခံကရံၣ်သူး အဆၢဒိၣ် 5 အဆၢဖိ 11 တုၤလၢ 17, ခံကရံၣ်သူး အဆၢဒိၣ် 5 အဆၢဖိ 11 တုၤလၢ 17, မၤသးဒ်န့ၣ်ဒီး ပသ့ၣ်ညါတၢ်ပျံၤဘၣ်ဃးဒီးကစၢ်သတးဒီး ပသဆၣ်ထီၣ်ပှၤကညီအခံ, မ့မ့ၢ်ပအိၣ်ဖျါလံလၢယွၤအမဲာ်ညါလံ. ဒီးယမုၢ်လၢ်လၢပအိၣ်ဖျါလံလၢသုသးလၢအသ့ၣ်ညါဒၣ်တၢ်အမဲာ်ညါစ့ၢ်ကီးလံ. အဂ့ၢ်ဒ်အံၤ, ပစံးထီၣ်ပတြၢၤကဒီးပသးလၢသုမဲာ်ညါတမ့ၢ်ဘၣ်, မ့ၢ်ပဟ့ၣ်သုလီၢ်လၢသုကပာ်သုသးကဖၢလၢလၢပဃိ, ဒ်သိးသုကတြီဆၢပှၤလၢအပာ်အသးကဖၢလၢထဲတၢ်အိၣ်ဖျါအဃိ, ဒီးတမ့ၢ်ဘၣ်လၢသးအဃိဘၣ်အဂီၢ်လီၤ. အဂ့ၢ်ဒ်အံၤ, ပမ့ၢ်ပျုၢ်ဒီးမ့ၢ်လၢယွၤအဂီၢ်, ပသးမ့ၢ်ဆးဒီးမ့ၢ်လၢသုဂီၢ်လီၤ. အဂ့ၢ်ဒ်အံၤ, ခရံာ်တၢ်အဲၣ်တၢ်ကွံထိၣ်ဂဲၤပှၤ လၢပဆိကမိၣ်တၢ်ဒ်အံၤ, ပှၤတဂၤမ့ၢ်သံလၢပှၤခဲလၢာ်အဂီၢ်ဒီး, မ့ၢ်မးပှၤခဲလၢာ်သံတ့ၢ်လံလီၤ. ဒီးပှၤတဂၤသံဝဲလၢပှၤခဲလၢာ်အဂီၢ်, ဒ်သိးပှၤလၢအမူဝဲတဖၣ် သုတမူလၢာ်လၢအဂီၢ်ဒၣ်ဝဲတဂ့ၤ, မ့ၢ်လၢပှၤလၢအဒိးသံအသးလၢအဃိ, ဒီးဂဲၤဆၢထၢၣ်က့ၤဝဲတဂၤအဂီၢ်လီၤ. မၤသးဒ်န့ၣ်ဒီး တုၤအံၤဆူညါ ပတသ့ၣ်ညါဘၣ်ပှၤကညီဒ်တၢ်ဖံးတၢ်ညၣ်အသိးနီတဂၤဘၣ်. ပမ့ၢ်သ့ၣ်ညါတ့ၢ်ခရံာ်ဒၣ်လဲာ် ဒ်တၢ်ဖံးတၢ်ညၣ်အသိးဘၣ်ဆၣ်ဒီး, ခဲကနံၣ်အံၤ ပတသ့ၣ်ညါလၢၤဘၣ်အီၤဘၣ်. မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. မုၢ်ဟါနၣ်ရံၣ်န့ၣ် ပှၤလၢခ့ၣ်ပၤတၢ်ကစီၣ် မ့ၢ်ဝဲဒၣ်သရၣ်ဒိၣ် Doctor Lincoln ယၤလီၤ. ခဲအံၤဖံးလီၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤဒိၣ်မး လၢပဒိးန့ၢ်တၢ်ခွဲးတၢ်ယာ် ဒီးပခီဃီၤဆူနံၣ်သီလါသီအပူၤလံအဃိန့ၣ်လီၤ. မ်တနံၤညါတၢ်ဂ့ၢ်လၢယပာ်လီၤန့ၣ်မ့ၢ်ဒၣ် နံၣ်အသီဒီးတၢ်မုၢ်လၢ်အသီလီၤ. New Year, New Hope. ပသ့ၣ်ညါလၢတုၤမုၢ်နံၤ လၢပလဲၤခီဖျိလၢလီၢ်လံၤသ့ၣ်တဖၣ်ဝံၤဒီး တုၤလီၤလၢပနုာ်လီၤဆူနံၣ်အသီန့ၣ် မ်ပဆၢဂ့ၤဆၢဝါလိာ်သး ဖဲ December 31 သီန့ၣ်န့ၣ် ခီလီၤဒီး ပဆၢဂ့ၤဆၢဝါလိာ်သး Happy New Year, Happy New Year လၢတၢ်သူၣ်ခုသးခုအပူၤ ဒီးလၢတၢ်စူၢ်တၢ်နာ်ကစၢ်ယွၤအပူၤလီၤ. မ်တဂီၤညါန့ၣ်န့ၣ် ယအီလီၤဒီး ယထံၣ်ဘၣ် Facebook Happy New Year နှုတ်ဆက်တော်သူသည် ဒီးဆိၣ်ဝဲဘၣ်နီၤ. အဃိသတးဒီးပှၤအိၣ်ဝဲဒ်န့ၣ်အါမး လၢတသ့ၣ်ညါတၢ် လၢတအိၣ်ဒီးတၢ်ပာ်သးလၢအဘၣ်ဘၣ်. ဘၣ်ဆၣ်ဒီးပဝဲပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပဃဲ Happy New Year န့ၣ်န့ၣ် မ့ၢ်ဒၣ်ပပာ်လီၤတၢ်မုၢ်လၢ်လၢကစၢ်ယွၤ ဒီးပမ့ၢ်ကစၢ်ယွၤအဖိအလံၤအဃိသတးဒီး နံၣ်လၢကဟဲသ့ၣ်တဖၣ်အံၤန့ၣ်န့ၣ် ပမုၢ်လၢ်ဝဲဒၣ်လၢကမ့ၢ်နံၣ်လၢအဂီၢ်အသီ ဒီးနံၣ်လၢအဂ့ၤ ဒီးပဆၢဂ့ၤဆၢဝါလိာ်သးန့ၣ်လီၤ. အဃိသတးဒီး ပဆၢဂ့ၤဆၢဝါပှၤမုၢ်လၢ Happy New Year န့ၣ်န့ၣ် ပမုၢ်လၢ်အီၤဒ်လဲၣ်. မ့ၢ်လၢပမုၢ်လၢ်လၢနံၣ်တနံၣ်အံၤ ကမ့ၢ်တၢ်သးခုဒီးကဒိးန့ၢ်ဘၣ်နံၣ်အသီလၢအပှဲၤဒီးတၢ်ဆိၣ်ဂ့ၤတၢ်ဂ့ၤတၢ်ဝါလီၤ. ဒီးပဆၢဂ့ၤဆၢဝါပှၤမုၢ်န့ၣ်န့ၣ် ပအဲၣ်ဒိးလၢပှၤလၢပဆၢဂ့ၤဆၢဝါတဂၤအံၤန့ၣ်န့ၣ် လၢနံၣ်သီလါသီအံၤန့ၣ်န့ၣ် ကဘၣ်ဆိၣ်ဂ့ၤဝဲ ဒီးတၢ်ဂ့ၤတၢ်ဝါကဘၣ်အီၤလီၤ. မ်ကစၢ်ယွၤမၢပဆိၣ်ဂ့ၤဆိၣ်ဝါတၢ် ဒ်န့ၣ်အသိးန့ၣ် မ့ၢ်လၢပဆိၣ်ဂ့ၤဆိၣ်ဝါအဝဲသ့ၣ်အဃိသတးဒီး လၢပထးခိၣ်အပူၤ ပဆိၣ်ဂ့ၤဆိၣ်ဝါအဝဲသ့ၣ်အံၤန့ၣ်န့ၣ် ပဆၢဂ့ၤဆၢဝါအဝဲသ့ၣ်လၢ တၢ်ကီတၢ်ခဲတၢ်တံာ်တာ်သ့ၣ်တဖၣ် လၢနံၣ်လီၢ်လံၤအပူၤစ့ၢ်ကီးန့ၣ်န့ၣ် ဒ်အလဲၤပူၤကွံာ်ဝဲအသိးန့ၣ်န့ၣ် လၢအနံၣ်အသီအံၤန့ၣ်န့ၣ် အဝဲသ့ၣ်ကမုၢ်လၢ်ဝဲ ဒီးအဝဲပမုၢ်လၢ်စ့ၢ်ကီးအဝဲသ့ၣ် ကဒိးန့ၢ်တၢ်ဆိၣ်ဂ့ၤလီၤ. အဃိသတးဒီးပတၢ်ဆၢဂ့ၤဆၢဝါအံၤန့ၣ်န့ၣ် မ့ၢ်ဒၣ်လၢ နံၣ်သီလါသီအံၤန့ၣ် ပအဲၣ်ဒိးလၢပတံၤသကိး, ဒီးပအဲၣ်ဒိးလၢပှၤစူၢ်က့ၤနာ်က့ၤတၢ်, ပအဲၣ်ဒိးလၢ ပတၢ်အိၣ်ဖှိၣ်ဖိသ့ၣ်တဖၣ် ကဒဲကဒဲန့ၣ် နံၣ်လၢအသီအံၤန့ၣ်န့ၣ် မ်ကအိၣ်ဒီးတၢ်သူၣ်ခုသးခု, မ်ကအိၣ်ဒီးတၢ်ဆိၣ်ဂ့ၤဆိၣ်ဝါ, မ်ကစၢ်ယွၤကဆိၣ်ဂ့ၤအဝဲသ့ၣ်အဂီၢ်လီၤ. မ်တမ့ၢ်လၢပသူၣ်ခုသးခုဒီးကိးလိၤလိၤဘၣ်. မ့ၢ်ဒၣ်လၢတၢ်သးခုလၢပဆၢဂ့ၤဆၢဝါတၢ်အဃိန့ၣ်လီၤ. မ်တၢ်မ့ၢ်တၢ်တီအိၣ်ဝဲဒၣ်လၢ ပှၤခဲလၢာ်န့ၣ် ပသးအိၣ်ဝဲဒၣ်လၢနံၣ်အသီအံၤန့ၣ်န့ၣ် ကမ့ၢ်နံၣ်လၢအဒုးသးခုပှၤ, မ့ၢ်နံၣ်လၢကအိၣ်ဒီးတၢ်မုာ်တၢ်ခုၣ်, ကအိၣ်ဒီးတၢ်ဘၣ်လီၢ်ဘၣ်စး, တၢ်ဂ့ၤထီၣ်မုၢ်ထီၣ်, ဒီးတၢ်ဆိၣ်ဂ့ၤတဖၣ်လီၤ. အဃိသတးဒီး ပဝဲ ပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် တၢ်ခဲလၢာ်န့ၣ် ပထံၣ်အီၤဒၣ်လၢကစၢ်ယွၤ ကစၢ်သးဘိယ့ၣ်ၡူးခရံာ်အမဲာ်ချံ ဒီးတၢ်စူၢ်တၢ်နာ်အဃိသတးဒီး ပဆၢဂ့ၤဆၢဝါပှၤမီၢ်, ဒီးပဆၢဂ့ၤဆၢဝါဝဲဒၣ်, ဒီးပမုၢ်လၢ်သကိးလၢ နံၣ်အသီအံၤန့ၣ် ကအိၣ်ကပှဲၤဒီး တၢ်သးခုတၢ်မုာ်တၢ်ခုၣ် တၢ်ဘၣ်လီၢ်ဘၣ်စးန့ၣ်လီၤ. မတၤတဂၤမး တအဲၣ်ဒိးလၢတၢ်အၢတၢ်သီပိာ်အခံဘၣ်အဃိသတးဒီး ပဆၢဂ့ၤဆၢဝါလိာ်သးန့ၣ်လီၤ. အဃိသတးဒီး လၢနံၣ်သီလါသီအံၤန့ၣ်န့ၣ် တၢ်သံကွၢ်အိၣ်ဝဲဒၣ် သၢခါလၢပတၢ်ပာ်သးသ့ၣ်တဖၣ်အဖီခိၣ်န့ၣ်လီၤ. တၢတခါန့ၣ် တၢ်ပာ်သးလၢနံၣ်အသီအံၤအဂီၢ်လၢနသးပူၤအိၣ်ဝဲဒ်လဲၣ်. လၢနံၣ်သီလါသီအံၤန့ၣ် နပာ်နသးဒ်လဲၣ်. နပာ်နသးလၢ ဒုက္ခ လာဦးမှာပဲဧါ, နပာ်နသးလၢ ဒီမကောင်းတဲ့တိုင်းပြည်က မကောင်းဦးမလား. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဒုး တၢ်သံကွၢ်အိၣ်ဝဲဒၣ်လၢ 2024 အံၤန့ၣ်န့ၣ် ပဆၢမုၢ်လၢ်လၢ ကမ့ၢ်နံၣ်လၢအသီ လၢဒ်သိးဖိမုၣ်ကၢၢ်ဃဲန့ၣ် ကမ့ၢ်နံၣ်လၢအမုာ် နံၣ်လၢအခုၣ် နံၣ်လၢတၢ်လဲလိာ်အိၣ်ဝဲဒၣ်လီၤ. အဃိသတးဒီးပတၢ်ပာ်သးလၢနံၣ်အသီပူၤန့ၣ်အိၣ်ဒီး တၢ်ပာ်သးအသီ တၢ်ဂ့ၤတၢ်ဝါ လၢပကလဲၤခီဖျိအီၤလၢတၢ်ပာ်သးဒ်န့ၣ်လီၤ. ခံခါတခါန့ၣ် နကသန့ၤနသးလၢတၢ်မနုၤတမံၤလဲၣ်. လၢအပူၤကွံာ်နံၣ်လီၢ်လံၤ ပဝဲပှၤစူၢ်က့ၤနာ်က့ၤတၢ် ပသ့ၣ်ညါလၢပသန့ၤပသးဒၣ်လၢကစၢ်ယွၤလီၤ. အဃိသတးဒီးနံၣ်အသီအံၤန့ၣ်န့ၣ် မ့ၢ်ပကသန့ၤပသးလၢတၢ်မနုၤလဲၣ်. မ့ၢ်ပကသန့ၤပသးဒၣ်လၢ ပှၤကညီအဂံၢ်အဘါ, မ့ၢ်ပကသန့ၤပသးဒၣ်လၢ ပတၢ်ထူးတၢ်တီၤ, မ့ၢ်ပကသန့ၤပသးဒၣ်လၢ ပတၢ်ကူၣ်သ့သ့ၣ်ညါဧါ. မ့တမ့ၢ်နာ်န့ၢ်ပှၤတဂၤလၢ နကလဲၤတၢ်လၢနံၣ်အံၤအပူၤလဲၣ်. မ့ၢ်ပကနာ်မတၤတဂၤလဲၣ်. မ့ၢ်ပကပာ်ဂံၢ်ပာ်ဘါမတၤတဂၤလဲၣ်. လၢပထံပကီၢ်အံၤန့ၣ် ပပာ်ဂံၢ်ပာ်ဘါအလီၢ်မတၤမးတအိၣ်, အလီၢ်အိၣ်ဒၣ်လၢပကစၢ်ယွၤန့ၣ်လီၤ. သၢခါတခါန့ၣ် လၢနံၣ်အသီအံၤ နမၤတၢ်မနုၤလဲၣ်, နသးအိၣ်မၤမနုၤလဲၣ်. ဒီးပသ့ၣ်ညါလၢပှၤတနီၤနီၤန့ၣ် နံၣ်လီၢ်လံၤအအိၣ်အဒ်န့ၣ် နံၣ်အသီစ့ၢ်ကီးမၤတကဲဝဲဒၣ်, မ့ၢ်သံဒီးသံလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်တမ့ၢ်ဒ်အံၤ, လၢနံၣ်အသီအဃိန့ၣ်န့ၣ် ပမၤတၢ်မနုၤကသ့လဲၣ်, ပမၤဂ့ၤတၢ်မနုၤသ့လဲၣ်, ပကဘၣ်မၤမနုၤလဲၣ်န့ၣ် ပအိၣ်ဝဲလၢ တၢ်သံကွၢ်လၢနံၣ်သီအံၤန့ၣ်န့ၣ် လၢပကဘၣ်သံကွၢ်လီၤသးလၢပတၢ်ပာ်သူၣ်ပာ်သး လၢနံၣ်တနံၣ်အံၤ ပကလဲၤခီဖျိအီၤဒ်လဲၣ်. မ်ပနၢ်ဟူန့ၢ်ဒၣ် ပသရၣ်ကၠိခိၣ်မၤတံာ်တာ်, ပဘၣ်ဆိၣ်ဂ့ၤလၢပတၢ်ပာ်သး, ပဘၣ်ဆိၣ်အၢလၢပတၢ်ပာ်သးလီၤ. အဃိသတးဒီးမတၤတဂၤမးတအဲၣ်ဒိးတၢ်ဆိၣ်အၢဘၣ်, ပအဲၣ်ဒိးဒၣ်တၢ်ဆိၣ်ဂ့ၤအဃိသတးဒီး လၢနံၣ်သီအံၤန့ၣ် ပကလဲၤခီဖျိန့ၣ် ပကဘၣ်အိၣ်ဒီးတၢ်ပာ်သးလၢအဂ့ၤတဖၣ်လီၤ. စီၤပီလူးတခီစံးဝဲ ပမ့ၢ်အိၣ်လၢခရံာ်ပူၤန့ၣ် တၢ်လီၢ်လံၤတဖၣ်လဲၤပူၤကွံာ်ဝဲ, ဖးမၤကွံာ်ဝဲ, ဒီးပကဲထီၣ်ပှၤအသီဒီးတၢ်အသီတဖၣ်ကဟဲထီၣ်ဝဲဒၣ်လီၤ. တုၤပအိၣ်လၢနံၣ်သီလါသီပူၤန့ၣ်န့ၣ် စီၤပီလူးတဲဝဲပကဘၣ်လဲၤဒၣ်လၢ သူၣ်သီသးသီလီၤ. တၢ်လီၢ်လံၤတၢ်ဘၣ်အၢဘၣ်သီသ့ၣ်တဖၣ်န့ၣ်န့ၣ် မတၤမးတအဲၣ်ဒိးစူၢ်ခီဧိၤ, အီကံဒၣ်လဲာ်မ့ၢ်လီၢ်လံၤန့ၣ် ပတအဲၣ်ဒိးကၤအီၤဧိၤ, မ့ၢ်ဘၣ်အၢဘၣ်သီန့ၣ် ပတအဲၣ်ဒိးကၤအီၤ, ဘၣ်ဆၣ်ဒီးပသးလၢအဘၣ်အၢဘၣ်သီသ့ၣ်တဖၣ်, ပတၢ်ဆိကမိၣ်လၢအတဂ့ၤတဝါသ့ၣ်တဖၣ်န့ၣ် ပကျဲးစၢးစိာ်ခီအီၤ, ပစ့ၣ်လၢအတဂ့ၤသ့ၣ်တဖၣ်န့ၣ် ပကျဲးစၢးစိာ်ခီအီၤ, ဘၣ်ဆၣ်ဒီးစီၤပီလူးတဲဝဲဒၣ်လၢတၢ်လီၢ်လံၤသ့ၣ်တဖၣ်န့ၣ် ပမ့ၢ်ပာ်တ့ၢ်အီၤမးကဟါမၢ်ဝဲဒၣ်လီၤ. မ့ၢ်ဟါမၢ်ဒီး ပကကဲထီၣ်ပှၤအသီ, ဒီးတၢ်အသီန့ၣ်ကဟဲဘၣ်ပှၤလီၤ. မ်အဃိပဝဲခဲလၢာ်န့ၣ် ပကဘၣ်မၤတၢ်, ပကဘၣ်တၢ်ဃူတၢ်ဖိး, ဒီးပကဘၣ်တၢ်မၤဘၣ်လိာ်ဘၣ်စးက့ၤပှၤ, ဒီးမၤဂ့ၤထီၣ်ပှၤခီဖျိန့ၣ်န့ၣ် တၢ်အဂၤတအိၣ်ဘၣ်. အိၣ်ဒၣ်လၢပတၢ်သန့ၤသးလၢကစၢ်သးဘိယ့ၣ်ၡူးခရံာ်, ဒီးဒ်အဝဲဒၣ်ပၢပှၤဆှၢပှၤနဲၣ်ပှၤကျဲအဖီခိၣ်န့ၣ်လီၤ. မ်လၢတၢ်အံၤအဃိသတးဒီးနံၣ်သီလါသီအံၤန့ၣ်န့ၣ် ပကဆိကမိၣ်သိးတၢ်ဂ့ၢ်သၢမံၤလီၤ. မ်ပတကိးလၢ resolution ဘၣ်. မ့မ့ၢ် resolution န့ၣ် တဘျီဘျီန့ၣ် 17 ပူၤလီၢ်ဒီး ပ resolution ဟါမၢ်လီၤ. ပမၤဖဲပအဲၣ်ဒိးမၤလီၤ. ဘၣ်ဆၣ်ဒီးမ်ပကဆိကမိၣ် ကွၢ်ထံက့ၤ လၢနံၣ်သီတသီအံၤန့ၣ်န့ၣ် မ့ၢ်ပကလဲၤသကိးဒ်လဲၣ်. တၢတခါန့ၣ်န့ၣ် What is your attitude toward the new year? လၢနံၣ်အသီအံၤန့ၣ် နပာ်လီၤနသး လၢနကလဲၤဒ်လဲၣ်. မုၢ်ကၢၢ်ပတဲတ့ၢ်လံ, မ် ပကတဲာ်ကတီၤပသးလၢနံၣ်သီအံၤန့ၣ် လၢသးဒ်လဲၣ်စါလဲၣ်န့ၣ် အလိၣ်အိၣ်ဝဲဒၣ်လၢ ပကဘၣ်သံကွၢ်လီၤပသးလီၤ. ပမ့ၢ်ကွၢ်ကဒါက့ၤနံၣ်လၢအပူၤကွံာ်နံၣ်လီၢ်လံၤန့ၣ်န့ၣ် ပသ့ၣ်ညါလၢ ပှၤတစူၢ်တနာ်မ့ၢ်ဂ့ၤ ပှၤစူၢ်က့ၤနာ်က့ၤတၢ်န့ၣ် တမ့ၢ်လၢကမုာ်ကခုၣ်ကၢၢ်ဆီဘၣ်. ဘၣ်ဆၣ်ဒီးအါဒၣ်တၢ်တက့ၢ်န့ၣ် ပှၤတစူၢ်တနာ်တၢ်သ့ၣ်တဖၣ်န့ၣ် ကဆိကမိၣ်ဝဲဒၣ် ဒီနှစ်လည်း ထူးမှာမဟုတ်ပါဘူး, ထူးမခြားနားလီၤ. ဘၣ်ဆၣ်ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ်န့ၣ် နံၣ်လီၢ်လံၤကအိၣ်ဝဲဒ်လဲၣ်ဒ်လဲၣ်, တၢ်လၢအပူၤကွံာ်ကအိၣ်ဝဲဒ်လဲၣ်ဒ်လဲၣ်, တၢ်တဘၣ်ဘျီးဘၣ်ဒါ တၢ်တမုာ်တခုၣ် တၢ်ကီတၢ်ခဲ ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပသးအိၣ်ဝဲဒၣ်လၢ blessing in disguise လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤန့ၣ် ပထံၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပသမၢအလီၢ်တအိၣ်ဘၣ်. ယတဲတ့ၢ်လံ 2023 န့ၣ်န့ၣ် မၤသးဒ်သိးမဟါကတနံၤလီၤ. မုၢ်ဆ့ၣ်လီၤဒီးမုၢ်နံၤပူၤတသီ, ဒီးလၢခံမုၢ်တဆ့ၣ်လီၤဒီးတူၢ်ဘၣ်ယၤလၢမုၢ်ယဲၢ်နံၤ, ဒီးမုၢ်နံၤဖိဒီးမနုၤဒိၣ်အါလီၤ. မနုၤဒိၣ်ဒီးခီဒီးမုၢ်နံၤ, တလါလၢတလါ, တနွံလၢတနွံန့ၣ် ယဂီၢ်န့ၣ် မ့ၢ်တၢ်လဲၤသး ပဃဲလၢ ဖျးကနဲၣ် ဖျးကနဲၣ်လၢ တၢ်ကီတၢ်ခဲတဘၣ်ယၤ ဒ်န့ၣ်ဘၣ်နီၤ. အဃိသတးဒီး ပသ့ၣ်ညါလၢနံၣ်လီၢ်လံၤကအိၣ်ဝဲဒၣ် တၢ်တမုာ်တခုၣ်ကအိၣ်ဝဲထဲလဲၣ်ထဲလဲၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်ဒီး ပထံၣ်ဘၣ်လၢ နံၣ်အလီၢ်လံၤစ့ၢ်ကီးန့ၣ် တၢ်ဆိၣ်ဂ့ၤအိၣ်ပှဲၤလၢပတၢ်အိၣ်မူပူၤလီၤ. မ်အဝဲန့ၣ်မ့ၢ်ဒၣ်ကစၢ်သးဘိယ့ၣ်ၡူးခရံာ်အိၣ်လၢပပူၤ, ပအိၣ်လၢကစၢ်သးဘိယ့ၣ်ၡူးခရံာ်အပူၤအဃိသတးဒီး တၢ်ကအိၣ်ဝဲဒ်လဲၣ်ဒ်လဲၣ်န့ၣ် ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပထံၣ်အီၤ, ပထံၣ်ဒံးအီၤ, ဒီးပသးခုလၢပတၢ်အိၣ်မူတၢ်ကူၣ်သးဒ်လဲၣ်ဒ်လဲၣ်န့ၣ်လီၤ. မ်ပသ့ၣ်ညါလၢကိးနံၤဒဲး လၢပတၢ်လဲၤခီဖျိပူၤန့ၣ် ပကထံၣ်ဘၣ်တၢ်အသီတဖၣ်, တၢ်ခွဲးတၢ်ယာ်အသီသ့ၣ်တဖၣ်န့ၣ် မ့ၢ်တၢ်မုၢ်လၢ်လၢအသီလီၤ. နံၣ်လီၢ်လၢအပူၤကွံာ်န့ၣ်န့ၣ် မ်တၢ်ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ်န့ၣ် နံၣ်အသီအံၤန့ၣ်န့ၣ် ပသ့ၣ်ညါလၢကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲဒၣ်လၢ မုၢ်ဂီၤန့ၣ် တၢ်ဆိၣ်ဂ့ၤအသီ, မုၢ်ဂီၤန့ၣ် တၢ်ဆိၣ်ဂ့ၤအသီ အိၣ်လၢပဂီၢ်လီၤ. အဃိသတးဒီး တနံၤဘၣ်တနံၤန့ၣ်န့ၣ် ကစၢ်ယွၤအၢၣ်လီၤအီလီၤလၢ ကဆိၣ်ဂ့ၤပှၤလၢတၢ်ဆိၣ်ဂ့ၤအသီအဃိသတးဒီး နံၤတနံၤအံၤစ့ၢ်ကီးန့ၣ် ပသ့ၣ်ညါလၢကစၢ်ယွၤ ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤအလၢအပှဲၤအဃိ ပသုတအိၣ်လၢနံၣ်လီၢ်လံၤ ဃုာ်ဒီးလီၤတဲာ်သးဟးဂီၤအိၣ်တ့ၢ်တဂ့ၤ. မ်လၢအနံၣ်အသီပူၤန့ၣ် ပသ့ၣ်ညါလၢကစၢ်ယွၤအတၢ်ဆိၣ်ဂ့ၤအိၣ်ကတဲာ်ကတီၤသးလၢပဂီၢ်အဃိ လၢတၢ်စူၢ်တၢ်နာ်အပူၤန့ၣ် ပကလဲၤကဒီး လၢတၢ်သူၣ်ခုသးခုအပူၤန့ၣ်လီၤ. ပှၤလၢတစူၢ်တနာ်တၢ်တဖၣ်, ပှၤလၢအစူၢ်နာ်တၢ်သနာ်က့န့ၣ် အဂံၢ်စၢ်ဘါစၢ်သ့ၣ်တဖၣ်ဒီး အဝဲသ့ၣ်ကတဲဝဲဒၣ်လၢ ထူးမခြားနားလီၤ. ကလဲၤလၢနံၣ်အသီန့ၣ် အဂံၢ်ဘါတအိၣ်ဘၣ်, တအဲၣ်ဒိးလဲၤစ့ၢ်ကီးဘၣ်. မ့မ့ၢ်ဒ်န့ၣ်ဒီး သ့ၣ်ညါလၢ တၢ်ခွဲးတၢ်ယာ်အသီသ့ၣ်တဖၣ်န့ၣ် ကလဲၤပူၤကွံာ်ဝဲ, တၢ်ဆိၣ်ဂ့ၤအသီသ့ၣ်တဖၣ်လၢကစၢ်ယွၤ ဆိၣ်ဂ့ၤဒီးပာ်လီၤန့ၢ်ပှၤလၢနံၣ်အသီန့ၣ်န့ၣ် ပဒိးန့ၢ်ဘၣ်အီၤတသ့လၢၤဘၣ်န့ၣ်လီၤ. မ်အဃိသတးဒီး ပဝဲပှၤခရံာ်ဖိကိးဒံနီၢ်ဂၤဒဲးန့ၣ်န့ၣ် ပဝဲကိးဒံနီၢ်ဂၤန့ၣ် ပခီၣ်ကါတကါဒၣ်တကါဒၣ်လဲာ်န့ၣ်န့ၣ် ပစံးဘျုးစံးဖှိၣ်ကစၢ်ယွၤလီၤ. မ်ခီၣ်ကါကီကါဒၣ်လဲာ်န့ၣ်န့ၣ် ပလဲၤဒၣ်လၢကစၢ်ယွၤအမံၤလီၤ. ပလဲၤဒၣ်လၢတၢ်နာ်ကစၢ်ယွၤအပူၤလီၤ. မ်တၢ်ကွဲးဖိတခါတဲဝဲဒၣ်လၢ ဖိသၣ်ပိာ်ခွါဖိတဂၤန့ၣ် သံကွၢ်အပၢ်လၢနံၣ်ထီၣ်သီလါထီၣ်သီဒ်အံၤ, ပၢ်ဧၢ, နံၣ်ထီၣ်သီအံၤ နပာ်လီၤနတၢ်မုၢ်လၢ်တၢ်ဆိကမိၣ်လၢတနံၣ်အံၤအဂီၢ်ဒ်လဲၣ်. မ်ခီန့ၣ်န့ၣ် န resolution မ့ၢ် တၢ်လၢနအဲၣ်ဒိးမၤလၢနံၣ်သီလါသီမနုၤလဲၣ်န့ၣ် အပၢ်စံးဆၢအီၤ, ယပာ်လီၤယသးလၢတနံၣ်အံၤ ယကမၤတၢ်လၢအဒုးသးခုနမိၢ်, တၢ်လၢကဒုးသးခုနမိၢ်တဖၣ်န့ၣ်လီၤ. အဝဲဒၣ် တၢ်ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ်န့ၣ် တၢ်လၢအဝဲပာ်လီၤဝဲန့ၣ် တနံၤညါအံၤဒုး ယကကဲထီၣ်ဝၤလၢအဂ့ၤ, ယကကဲထီၣ်ပၢ်လၢအဂ့ၤ လၢယဟံၣ်ဖိဃီဖိအဂီၢ်န့ၣ်န့ၣ် အဝဲဒၣ်ပာ်လီၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် အဖိခွါဖိစ့ၢ်ကီးလဲၤဆူအမိၢ်ဒီးသံကွၢ်ဝဲ, မိၢ်တနံၤညါအံၤ နကပာ်လီၤန resolution တၢ်ပာ်သးလၢတနံၤညါအံၤန့ၣ်န့ၣ် လၢနံၣ်သီလါသီန့ၣ်န့ၣ် နတိာ်ပာ်မနုၤလဲၣ်. ဒီးမိၢ်စံးဆၢဝဲ, ယကမၤတၢ်ခဲလၢာ်လၢနပၢ်အဂီၢ်, ဒ်သိးအတၢ်ပာ်လီၤသးတဖၣ်ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ဒ်နပၢ်ဆၢမုၢ်လၢ်ဝဲဆၢမၤဝဲအသိးန့ၣ် ယဲစ့ၢ်ကီး ယကမၤလၢပှဲၤလီၤ. အဃိသတးဒီးဟံၣ်ဖိဃီဖိပဆၢမုၢ်လၢ်တၢ်, သနာ်က့န့ၣ်န့ၣ် ပှၤမ့ၢ်တပာ်ပဆံး, ပှၤမ့ၢ်တမၤသကိးတၢ်ဒီးပှၤန့ၣ် နတၢ်ဆၢမုၢ်လၢ်ဝဲန့ၣ်န့ၣ် အိၣ်ဒၣ်တၢ်ကလီကလီလီၤ. အဃိသတးဒီး ပသ့ၣ်ညါလၢပှၤကညီကရၢကရိသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်သ့ၣ်တဖၣ်အတၢ်တူၢ်, တၢ်ဖံးတၢ်မၤတလၢတပှဲၤန့ၣ်မ့ၢ်ဒၣ်လၢ တၢ်မၤသကိးတၢ်တအိၣ်ဘၣ်အဃိန့ၣ်လီၤ. အဃိသတးဒီး တၢ်ပာ်လီၤပသးလၢပကဒုးအိၣ်ထီၣ် တၢ်သ့ၣ်တဖၣ်အံၤန့ၣ်န့ၣ် လၢထီၣ်ပှဲၤထီၣ်ဝဲသ့ဝဲဒၣ်လၢ ပဝဲကိးဒံနီၢ်ဂၤဒဲး ပသ့ဟံးန့ၢ်မူဒါ တာဝန်သိမှု တာဝန်ရှိမှု မ့ၢ်အိၣ်လၢပပူၤဒီး မ်ပကမၤသကိးတၢ်, ဒီးတၢ်လၢတၢ်ပှဲၤ, တၢ်တိာ်ပာ်လၢတၢ်အိၣ်ဖှိၣ်မ့ၢ်ဂ့ၤ, တၢ်အိၣ်ပာ်, တၢ်တိာ်ပာ်လၢပဟံၣ်ဖိဃီဖိသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲခီဖျိလၢ ပမၤလၢပှဲၤသကိးကဒဲကဒဲန့ၣ်လီၤ. ပတၢ်ပာ်သးတမ့ၢ် မ့ၢ်တဘၣ်မ့ၢ်တလိၤန့ၣ်န့ၣ် မၤဖဲနအဲၣ်ဒိးမၤန့ၣ် တၢ်တကဲထီၣ်ဘၣ်, တၢ်လၢထီၣ်ပှဲၤထီၣ်တသ့ဘၣ်. မ်အဃိသတးဒီးပသ့ၣ်ညါလီၤ, တၢ်ပာ်သးမ့ၢ်တဘၣ်န့ၣ်န့ၣ် တၢ်မနုၤမးတကဲထီၣ်န့ၣ်န့ၣ် ပလဲၤခီဖျိပထံၣ်ဘၣ်ဝဲဒၣ်လီၤ. အဃိသတးဒီး တၢ်လၢပပာ်လီၤသး ဒီးလၢတၢ်လၢပမုၢ်လၢ်တၢ်န့ၣ်န့ၣ် ကဘၣ်မ့ၢ်ဝဲဒၣ် မုၢ်လၢ်တၢ်သးခုလၢပတၢ်အိၣ်မူပူၤ, ပကဘၣ်မုၢ်လၢ်တၢ်သးခုလၢပတၢ်အိၣ်မူလီၤ. ပအဲၣ်ဒိးသးခုလၢပှၤကိးဂၤဒဲး, ပအဲၣ်ဒိးလဲၤခီဖျိလၢနံၣ်တနံၣ်အံၤလၢတၢ်သူၣ်ခုသးတခုပူၤလီၤ. ဘၣ်ဆၣ်ဒီး အသုတမ့ၢ်တၢ်လီၢ်လၢအတဘၣ်တပူၤတဖၣ်တဂ့ၤ. ပတၢ်မုၢ်လၢ်လၢပအဲၣ်ဒိးသးခုန့ၣ် အကျဲမ့ၢ်တဘၣ်န့ၣ် ပာ်သူၣ်ပာ်သး, နတသးခုဘၣ်. ပထံၣ်ဘၣ်လၢပထံပကီၢ်လီၤ. တၢ်သးခုတအိၣ်ဘၣ်, တၢ်ပာ်သးတဘၣ်. အဃိသတးဒီးပတၢ်ပာ်သးမ့ၢ်ဘၣ်န့ၣ်န့ၣ် ပမ့ၢ်မုၢ်လၢ်တၢ်လၢပကသးခုဘၣ်န့ၣ် ပသးခုဘၣ်ဝဲဒၣ်လီၤ. မုၢ်လၢ်တၢ်သးခုလၢအတမ့ၢ်ဘၣ်လၢယွၤအတၢ်ဘၣ်သးန့ၣ် ကကျဲးစၢးဝဲထဲလဲၣ်ထဲလဲၣ်သနာ်က့ တကဲထီၣ်ဘၣ်ဝဲဘၣ်. ပထံၣ်ဝဲလီၤ. တၢ်တဘၣ်ယွၤအသး, နကကျဲးစၢး ကျဲးစၢးထး, နကမၤဒၣ်ဝဲလၢနဂံၢ်နဘါ, နကမၤဒၣ်လၢနစိတကမီၤ, တၢ်သးခုအိၣ်ထီၣ်တသ့ဘၣ်. မုၢ်လၢ်တၢ်ဃူတၢ်ဖိး, တၢ်ဃူတၢ်ဖိးလၢအဟဲလၢယွၤန့ၣ် တၢ်ကီတၢ်ခဲတအိၣ်ဘၣ်. မ့ၢ်အိၣ်ဒၣ်လဲာ် ယွၤကမၤလၢပှဲၤလီၤ. ပမ့ၢ်မုၢ်လၢ်တၢ်လၢတၢ်ဃူတၢ်ဖိး, ပမ့ၢ်အိၣ်ဒီးတၢ်ဃူတၢ်ဖိး, တၢ်အဲၣ်တၢ်ဃူတၢ်ဖိး, တၢ်သးအိၣ်တၢ်ဃူတၢ်ဖိးန့ၣ်န့ၣ်, တၢ်ကီတၢ်ခဲကအိၣ်ဝဲဒၣ်ထဲအံၤထဲန့ၣ်သနာ်က့န့ၣ်န့ၣ်, မ့ၢ်လၢပတၢ်ပာ်သးဘၣ်အဃိသတးဒီး ယွၤကမၤလၢမၤပှဲၤန့ၢ်ဘၣ်လီၤ. တၢ်ကီတၢ်ခဲကအိၣ်ဝဲထဲလဲၣ်ထဲလဲၣ်, ယွၤကမၤလၢပှဲၤ ဒ်သိးတၢ်ဃူတၢ်ဖိးကအိၣ်ထီၣ်န့ၣ်လီၤ. မုၢ်လၢ်ကွၢ်စိတၢ်မုၢ်လၢ်လၢယွၤန့ၣ် ကမ့ၢ်တၢ်မုၢ်လၢ်လၢအကဲထီၣ်ကဲထီအမ့ၢ်အတီလီၤ. မ့ၢ်အဟဲလၢယွၤအတၢ်ကူၣ်သ့ဒီးတၢ်ဂံၢ်တၢ်ဘါန့ၣ်, တၢ်ဂံၢ်တၢ်ဘါန့ၣ် ဒီးပတၢ်မုၢ်လၢ် ပတၢ်အိၣ်မူအတၢ်လဲၤတဖၣ် ကလၢထီၣ်ပှဲၤထီၣ်ဝဲ မ့ၢ်အတၢ်အၢၣ်လီၤအီလီၤလီၤ. ပမ့ၢ်အိၣ်ဒီးတၢ်မုၢ်လၢ်လၢအဘၣ်, ပမ့ၢ်အိၣ်ဒီးတၢ်မုၢ်လၢ်လၢကစၢ်ယွၤ, ဒီးပမုၢ်လၢ်တၢ်လၢကစၢ်ယွၤ, ဒီးပမၤဒ်ကစၢ်ယွၤအတၢ်ဘၣ်သးအတၢ်ကူၣ်သ့အကျဲ, ပမၤလၢကစၢ်ယွၤအဂံၢ်ဘါပူၤန့ၣ် တၢ်လၢထီၣ်ပှဲၤထီၣ်သ့ဝဲဒၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤအၢၣ်လီၤအီလီၤဝဲဒၣ်လၢ တုၤပမၤဒ်အတၢ်ဘၣ်သး, တုၤပမၤလၢသးလၢအဘၣ်လီၢ်ဘၣ်စးန့ၣ် ကမၤလၢပှဲၤဝဲဒၣ်န့ၣ်လီၤ. အဃိသတးဒီးတၢ်ပာ်သးမ့ၢ်တၢ်အကါဒိၣ်အဃိ, နတၢ်ပာ်သးလၢအပူၤကွံာ်မ့ၢ်တလဲလိာ်ဒံးဘၣ်ဒီး, နမ့ၢ်တပာ်ခရံာ်လၢအစိလၢတၢ်ခဲလၢာ်ဒံးဘၣ်န့ၣ်, နတၢ်မုၢ်လၢ်လၢထီၣ်ပှဲၤထီၣ်တသ့ဘၣ်. အဂ့ၢ်ဒ်လဲၣ်န့ၣ်, ပတၢ်မုၢ်လၢ်မ့ၢ်ဒၣ်ထဲလၢခရံာ်န့ၣ်လီၤ. Our hope is in Jesus Christ န့ၣ်လီၤ. ပမ့ၢ်မုၢ်လၢ်တၢ်လၢကစၢ်ယွၤ, ဒီးပမုၢ်လၢ်တၢ်လၢကစၢ်သးဘိယ့ၣ်ၡူးခရံာ်, ပမၤဒ်အဝဲသ့ၣ်မုၢ်လၢ်ဝဲအသိးန့ၣ်န့ၣ်, တၢ်ကီတၢ်ခဲကအိၣ်ဝဲသနာ်က့န့ၣ်န့ၣ် ပလဲလိာ်အီၤသ့လီၤ. တၢ်လၢပတၢ်လဲလိာ်အပူၤန့ၣ်န့ၣ်, ပနီၢ်ကစၢ်ဒၣ်ဝဲအလီၢ်အိၣ်စ့ၢ်ကီးလၢ ပကလဲလိာ်လီၤ. အဃိသတးဒီးတၢ်ကွဲးတခါဃဲဒၣ်လၢ နမ့ၢ်အဲၣ်ဒိးလဲလိာ်နကရၢကရိ, နမ့ၢ်အဲၣ်ဒိးလဲလိာ်နထံနကီၢ်န့ၣ်, နကဘၣ်လဲလိာ်နသးအဆိကတၢၢ်လီၤ. ပမ့ၢ်တလဲလိာ်ပသးအဆိကတၢၢ်, ပမၤတသ့ဘၣ်. ဘၣ်ဆၣ်ဒီးပဝဲပှၤဆိၣ်ဂ့ၤနာ်က့ၤတၢ်, ပတၢ်မုၢ်လၢ်အိၣ်ဝဲဒၣ်လၢ ပမ့ၢ်အဲၣ်ဒိးလဲလိာ်ပသးန့ၣ်, ပမ့ၢ်လဲလိာ်လၢခရံာ်အပူၤန့ၣ်, တၢ်လၢထီၣ်ပှဲၤထီၣ်ကဲထီၣ်ကဲထီဝဲဒၣ်လီၤ. မ့တမ့ၢ်ဘၣ်ဒ်န့ၣ်ဒီး, ပမၤလၢပဂံၢ်ပဘါန့ၣ်, တၢ်လဲလိာ်တသ့ဘၣ်န့ၣ်လီၤ. ဆံးခါတခါ, What part do I play in the change? တၢ်လဲလိာ်ကအိၣ်ထီၣ်အဂီၢ်, မ့ၢ်ယကမၤဘၣ်ဒ်လဲၣ်. တၢ်လဲလိာ်ကအိၣ်ထီၣ်, တၢ်ဂ့ၤထီၣ်ကအိၣ်ထီၣ်, မ့ၢ်ယကဘၣ်မၤဒ်လဲၣ်. စီၤပီလူးဒီးတဲဝဲဒ်အံၤ, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤ, ပှၤတဂၤမ့ၢ်အိၣ်လၢခရံာ်အပူၤန့ၣ်န့ၣ်, တၢ်အလဲလိာ်သးအိၣ်ဝဲ, တၢ်အသီကအိၣ်ထီၣ်ဝဲ ခီဖျိဒၣ်လၢခရံာ်အပူၤလီၤ. အဃိသတးဒီး တၢ်လဲလိာ်အံၤန့ၣ်န့ၣ် အနီၣ်ဝံာ်ခံမ့ၢ်ခံ, အ main key န့ၣ်န့ၣ် မ့ၢ်ဝဲဒၣ်တၢ်အိၣ်လၢခရံာ်အပူၤလီၤ. ပမ့ၢ်အိၣ်လၢခရံာ်အပူၤ, ပမ့ၢ်လဲၤတၢ်လၢခရံာ်အပူၤ, ပမ့ၢ်လဲၤတၢ်လၢခရံာ်အတၢ်သိၣ်တၢ်သီအပူၤ, ခရံာ်အတၢ်ဘၣ်သးပူၤန့ၣ်န့ၣ်, တၢ်လဲလိာ်သပၣ်အိၣ်ထီၣ်ဝဲဒၣ်လီၤ. တုၤပမၤတၢ်စ့ၢ်ကီး ကဲထီၣ်ဝဲဒၣ်လီၤ. ဒ်သိးတၢ်လဲလိာ်ကအိၣ်ထီၣ်အဂီၢ်န့ၣ်န့ၣ်, ပကဘၣ်မ့ၢ်ပှၤလၢအိၣ်လၢခရံာ်ပူၤ, ပနီၢ်ကစၢ်ဒၣ်ဝဲ ပကဘၣ်လဲလိာ်ပသးလီၤလီၤဆီဆီ လၢပကအိၣ်လၢခရံာ်ပူၤန့ၣ်လီၤ. တၢ်ကတိၤခရံာ်အပူၤ in Christ ခီပညီမ့ၢ်ဝဲ ပတၢ်ဘၣ်ထွဲလိာ်သးဒီးခရံာ်တံၢ်တံၢ်နီၢ်နီၢ်, ခီန့ၣ်န့ၣ် လီၤတံၢ်လီၤဆဲး, ဒီးပကမ့ၢ် တၢ်လဲလိာ်ခီဖျိလၢပနီၢ်ကစၢ်ဒၣ်ဝဲ, ပအိၣ်မူလၢခရံာ်အပူၤ, ပအိၣ်မူဒီးခရံာ်ဘူးဘူးတံၢ်, ပရ့လိာ်သးဒီးကစၢ်ယွၤ, ပရ့လိာ်သးဒီးကစၢ်ခရံာ်, လၢကျဲလၢပမၤအီၤသ့ၣ်တဖၣ်လီၤ. အဃိသတးတၢ်ရ့လိာ်သးဒီးကစၢ်ယွၤတမ့ၢ်တၢ်ကီတၢ်ခဲဘၣ်. ပဟဲဘူၣ်သကိးဘါသကိးတၢ်ထီဘိ မ့ၢ်တၢ်ရ့လိာ်သးလီၤ. ပအိၣ်ဒီးတၢ်ထုကဖၣ်မ့ၢ်တၢ်ရ့လိာ်သးလၢကစၢ်ယွၤလီၤ. ပဖးကစၢ်အကလုၢ်ကထါန့ၣ်မ့ၢ်တၢ်လၢအဒုးဘူၣ်ပှၤဒီးကစၢ်ယွၤလီၤ. အဃိသတးဒီး ပမ့ၢ်အိၣ်လၢကစၢ်ယွၤအပူၤ ခီဖျိလၢပတၢ်ရ့လိာ်ဘူးတံၢ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ်, တၢ်လဲလိာ်အိၣ်ဝဲဒၣ်လီၤ. အဂ့ၢ်ဒ်လဲၣ်န့ၣ်, ပကစၢ်ယွၤန့ၣ်မ့ၢ်ကစၢ်လၢ ဂဲၤဆၢထၢၣ်က့ၤလၢတၢ်သံလီၤ. ပတၢ်အိၣ်မူမ့ၢ်သံသနာ်က့န့ၣ်န့ၣ်, ပတၢ်မုၢ်လၢ်မ့ၢ်သံသနာ်က့န့ၣ်န့ၣ်, ပမ့ၢ်အိၣ်လၢကစၢ်သးဘိယ့ၣ်ၡူးခရံာ်, ပမ့ၢ်ပျဲကစၢ်သးဘိယ့ၣ်ၡူးခရံာ်မူလၢပပူၤန့ၣ်န့ၣ်, ပကမူထီၣ်ဒီး ပကအိၣ်ဒီးတၢ်မူအသီ, ဒီးပကမ့ၢ်တၢ်ဘၣ်တ့အသီလီၤ. ပမ့ၢ်ကွၢ်က့ၤန့ၣ် စီၤအၤဒၣ်, ပခဲလၢအဝဲန့ၣ် ပပာ်ဖးဒိၣ်လီၤ. စီၤအၤဒၣ်တုၤအိၣ်ထီၣ်န့ၣ် ဟဲစိာ်န့ၢ်မနုၤလဲၣ်. ဟဲစိာ်ဒၣ်တၢ်ဒဲးဘးလၢ ဖိလံၤစၢၤသွဲၣ်ကသံဝဲဒၣ်လီၤ. ဘၣ်ဆၣ်ဒီး ပှၤကိးလၢစီၤအၤဒၣ်အသီလၢအမ့ၢ်ကစၢ်ခရံာ် ဟဲစိာ်မနုၤလဲၣ်. စီၤအၤဒၣ်အသီလၢမ့ၢ်ကစၢ်ခရံာ်န့ၣ် ဟဲစိာ်တၢ်မူအသီလီၤ. စီၤအၤဒၣ်အလီၢ်လံၤလၢတၢ်ဖံးတၢ်ညၣ်အံၤန့ၣ် ဟဲစိာ်န့ၢ်တၢ်သံသနာ်က့န့ၣ်န့ၣ်, စီၤအၤဒၣ်အသီလၢမ့ၢ်ကစၢ်ခရံာ်န့ၣ်န့ၣ် ဟဲစိာ်န့ၢ်ပှၤတၢ်မူလီၤ. အဃိသတးဒီး ပမ့ၢ်မူလၢကစၢ်ခရံာ်ပူၤ, ပမ့ၢ်တမူလၢပဖံးပညၣ်ဒၣ်ဝဲအပူၤ, ပမ့ၢ်မူလၢကစၢ်ခရံာ်ပူၤန့ၣ် ပတသံဘၣ်. ပကအိၣ်ဒီးတၢ်မူအသီအသီသ့ၣ်တဖၣ်လီၤ. လၢတၢ်အံၤဃုပှၤကညီခဲလၢာ်န့ၣ်န့ၣ် ကဲထီၣ်ဝဲလၢစီၤအၤဒၣ်လီၤ. မ့ၢ်န့ၣ် ပဟဲလီၤစၢၤလၢတၢ်ဖံးတၢ်ညၣ်လၢစီၤအၤဒၣ်လီၤ. ဘၣ်ဆၣ်ဒီးပှၤကွဲးတၢ်တဲဝဲဒၣ်လၢ ပှၤကညီခဲလၢာ်ဟဲကဲထီၣ်လၢစီၤအၤဒၣ်, မ့မ့ၢ်ပှၤခရံာ်ဖိခဲလၢာ် ဟဲကဲထီၣ်လၢခရံာ်လီၤ. ပှၤလၢတအိၣ်လၢခရံာ်အပူၤန့ၣ် တကဲထီၣ်ပှၤခရံာ်ဖိဘၣ်. ပှၤလၢအကဲထီၣ်ခရံာ်ဖိန့ၣ်န့ၣ် မ့ၢ်ပှၤလၢအိၣ်မူလၢခရံာ်ပူၤလီၤ. အဃိသတးဒီး ပကဲထီၣ်ပှၤကညီလၢစီၤအၤဒၣ် ပတသမၢဘၣ်. ဘၣ်ဆၣ်ဒီးပကဲထီၣ်ပှၤခရံာ်ဖိန့ၣ် ထဲဒၣ်လၢပအိၣ်မူလၢခရံာ်အပူၤန့ၣ်လီၤ. ပမ့ၢ်အိၣ်မူဒၣ်လၢတၢ်အိၣ်မူအလီၢ်လံၤ ဒ်စီၤအၤဒၣ်လၢသီန့ၣ် ပတၢ်အိၣ်မူလၢအပူၤကွံာ်သ့ၣ်တဖၣ်စ့ၢ်ကီးန့ၣ်န့ၣ် ကအိၣ်ဒံးဒၣ်ဒ်စီၤအၤဒၣ်အလီၢ်လံၤဒီး ပကအိၣ်ဒၣ်လၢတၢ်ဒဲးဘးအပူၤ, တၢ်ကီတၢ်ခဲတၢ်နးတၢ်ဖှီၣ်အပူၤလီၤ. ဘၣ်ဆၣ်ဒီးပမ့မ့ၢ်စူးကွံာ်စီၤအၤဒၣ်အချံအသၣ် အတၢ်အိၣ်မူ တၢ်သကဲးပဝးသ့ၣ်တဖၣ်, တၢ်ဆိကမိၣ်သ့ၣ်တဖၣ်, ဒီးပမ့ၢ်အိၣ်လၢခရံာ်အပူၤန့ၣ် တၢ်လဲလိာ်ကအိၣ်ထီၣ်ဝဲ, ဒီးပကကဲထီၣ်ပှၤအသီဒီးတၢ်ဆိၣ်ဂ့ၤအသီလၢ ယွၤအၢၣ်လီၤအီလီၤလၢ ကမၤလၢပှဲၤန့ၢ်ပှၤ ဒ်ပမုၢ်လၢ်ဝဲအသိးန့ၣ်လီၤ. ပမုၢ်လၢ်တၢ်ကဘၣ်မုၢ်လၢ်လၢခရံာ်လီၤ. ပမုၢ်လၢ်တၢ် ပကဘၣ်မုၢ်လၢ်လၢခရံာ်ကပၢပှၤလီၤ. ခရံာ်မ့ၢ်ပၢပှၤန့ၣ်န့ၣ် ပတၢ်အိၣ်မူလဲလိာ်သးသ့လီၤ. ပမ့မ့ၢ်ဒၣ်ဝဲပှၤကညီလၢအကဲထီၣ်လၢစီၤအၤဒၣ် လၢအဟဲစိာ်တၢ်ဒဲးဘးတၢ်သံသနာ်က့န့ၣ်, ပမ့မ့ၢ်ပှၤအသီလၢခရံာ်အပူၤန့ၣ် ပကဒိးန့ၢ်တၢ်မူအသီ ဒီးတၢ်ဆိၣ်ဂ့ၤသ့ၣ်တဖၣ်လီၤ. ဘၣ်ဆၣ်ဒီးအလီၢ်အိၣ်လၢ ပကဘၣ်စူးကွံာ်ညိကွံာ် စီၤအၤဒၣ်အလီၢ်လံၤလၢအမ့ၢ် ပှၤကညီတၢ်ဖံးတၢ်ညၣ် တၢ်သူၣ်လီသးကွံသ့ၣ်တဖၣ် တၢ်ဆိကမိၣ်သ့ၣ်တဖၣ်န့ၣ်လီၤ. ဒ်နံၣ်လီၢ်လံၤကတၢၢ်ဝဲဒီးနံၣ်အသီစးထီၣ်အသိးန့ၣ်န့ၣ်, ပဝဲကိးဒံးနီၢ်ဂၤဒဲးန့ၣ် ပကဘၣ်ပာ်တ့ၢ်ကွံာ်တၢ်လီၢ်လံၤလီၤ. ပကဘၣ်ပာ်တ့ၢ်ကွံာ်တၢ်လီၢ်လံၤလၢကထုးဃၢပှၤ, ကမၤဘၣ်ဒိဆါပှၤ, ကမၤကီမၤခဲပှၤ, ကမၤဘၣ်အၢဘၣ်သီပှၤသ့ၣ်တဖၣ်လီၤ. အဃိသတးဒီး လၢနံၤလၢနံၤအသီအံၤပနုာ်လံအဃိသတးဒီး မ်ပကကူထီၣ်သကိးထီၣ်, ကူထီၣ်သိးထီၣ် တၢ်အိၣ်မူအသီလၢကစၢ်ခရံာ်အပူၤန့ၣ်လီၤ. နံၤအသီအံၤကမ့ၢ်နံၤလၢအပှဲၤဒီးတၢ်ဆိၣ်ဂ့ၤသပှၢ်ကတၢၢ်, ဖဲပကူထီၣ်သိးထီၣ်ကစၢ်သးဘိယ့ၣ်ၡူးခရံာ်, ဒီးဖဲပပာ်တ့ၢ်တၢ်လီၢ်လံၤသ့ၣ်တဖၣ်လၢပတၢ်အိၣ်မူပူၤလီၤ. တၢ်သၢမံၤတမံၤဒီးအကတၢၢ်လီၤ. Things which we have to leave behind. ဖုမုၢ်ကၢန့ၣ် ပဃဲၤလၢနံၣ်သီလါသီပူၤန့ၣ် ပအဲၣ်ဒိးမၤမနုၤလဲၣ်, ပကဘၣ်မၤမနုၤလဲၣ်န့ၣ် ပသ့ၣ်ညါလံ. ဒ်န့ၣ်အသိးန့ၣ် အလီၢ်အိၣ်ဝဲစ့ၢ်ကီးလၢတၢ်လၢပကဘၣ်ပာ်တ့ၢ်အီၤစ့ၢ်ကီးလၢပလီၢ်ခံန့ၣ်လီၤ. တၢ်မနုၤတဖၣ်လၢပကပာ်တ့ၢ်ကွံာ်တ့ၢ်အီၤလဲၣ်. လၢနံၣ်သီအပူၤန့ၣ်န့ၣ် တၢ်လၢပကဘၣ်ပာ်တ့ၢ်ကွံာ်အီၤန့ၣ်န့ၣ် မ့ၢ်ဝဲဒၣ် leave resentment behind, ပာ်တ့ၢ်ကွံာ်တၢ်သူၣ်ဒိၣ်သးဖျိးတဂၤဒီးတဂၤတက့ၢ်. တၢ်သူၣ်ဒိၣ်သးဖျိးတခါန့ၣ်န့ၣ် မ့ၢ်တၢ်လၢအဆှၢကမၣ်ပှၤ, ဒီးမ့ၢ်တၢ်လၢပမၤကမၣ်ပှၤမီၢ်သံဝဲဒၣ်လီၤ. အဃိသတးဒီး leave resentment behind, ပာ်တ့ၢ်ကွံာ်တၢ်သူၣ်ဒိၣ်သးဖျိးလိာ်သးတဂၤဒီးတဂၤ, leave worries behind, ပာ်တ့ၢ်ကွံာ်တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်လၢပလီၢ်ခံတက့ၢ်. တဘၣ်စိာ်အီၤတဂ့ၤ. Leave your failure behind, ပာ်တ့ၢ်ကွံာ်တၢ်ဃၣ်ကွံာ်တဖၣ်န့ၣ်တက့ၢ်. အဝဲတဘျီဘျီန့ၣ် တၢ်ဃၣ်ကွံာ်န့ၣ်န့ၣ် ပအဲၣ်ဒိးစိာ်အီၤတဘျီလီၤ. ပှၤမ့ၢ်ကိးပှၤ losers န့ၣ် ပဒူစၢ်လီၤခီၣ်စၢ်လီၤဒီး ပဟးဂီၤလီၤ. အဃိသတးဒီး resentment တၢ်သူၣ်ဒိၣ်သးဖျိးတဂၤဒီးတဂၤ, အဝဲန့ၣ်တၢ်လၢအမၤဘၣ်ဒိဆါကတၢၢ်န့ၣ်အိၣ်ဒၣ်ပှၤလီၤ. တၢ်အံၤပှၤလၢအမၤဘၣ်ဒိဘၣ်ထံးကတၢၢ်န့ၣ် မ့ၢ်ဒၣ်ပဝဲလီၤ. တၢ်ပျၢ်ပှၤဂၤ, ဒီးတၢ်ပဒိးန့ၢ်တၢ်ပျၢ်လၢပှၤဂၤမ့ၢ်တအိၣ်ဘၣ်န့ၣ် ပကဝံယိးဒၣ် တၢ်သူၣ်ဒိၣ်သးဖျိးအံၤ, တၢ်ဝံဃၢအံၤ ကကဲထီၣ်တၢ်နီၣ်တၢ်ဘျး, တၢ်တံာ်တာ်လၢပတၢ်အိၣ်မူပူၤလၢ ပကလဲၤဆူညါအဂီၢ်လီၤ. နတၢ်ဘၣ်ဒိဘၣ်ထံးတဖၣ်ဟ့ၣ်ဆူကစၢ်အအိၣ်, ဒီးတဘၣ်စိာ်ဝ့ၤဝီၤအီၤတဂ့ၤ. တၢ်သူၣ်ဒိၣ်သးဖျိးသ့ၣ်တဖၣ်ပာ်တ့ၢ်ကွံာ်ဝဲ, တၢ်စၢဃာ်တၢ်ကမၣ်သ့ၣ်တဖၣ်ပာ်တ့ၢ်ကွံာ်ဝဲ, နမ့ၢ်စိာ်ဝ့ၤဝီၤအီၤန့ၣ်န့ၣ် နတၢ်အိၣ်မူန့ၣ် ကအိၣ်ပှဲၤမးဒီးတၢ်တမုာ်တခုၣ်န့ၣ်လီၤ. Worry, တၢ်လၢပကဘၣ်ပာ်တ့ၢ်တၢ်ကိၢ်တၢ်ဂီၤသ့ၣ်တဖၣ်လီၤ. တၢ်ဘၣ်ယိၣ်ဘၣ်ဘှီတၢ်ကိၢ်တၢ်ဂီၤတဖၣ်န့ၣ် ထုးကွံာ်ပဆၢကတီၢ်လီၤ. မၤစှၤလီၤပဂံၢ်ပဘါလီၤ. တုၤပသူၣ်အုးသးအုး တုၤပဘိၣ်ကူၣ်တၢ်ဂီၤတၢ်န့ၣ် ပမၤမနုၤမးတဘၣ်လၢၤ. နမ့ၢ်ကွၢ်က့ၤ ပဃဲၤလၢတၢ်ဂီၤမူသ့ၣ်တဖၣ်န့ၣ် ဘၣ်မ့ၢ်ဘၣ်ကိၢ်ဘၣ်ဂီၤန့ၣ် ဖီၣ်ဝဲန့ၣ် တဘၣ် ကဘၣ်ဖီၣ်ဝဲအဝဲ နကွၢ်တၢ်လၢတၢ်ချၢန့ၣ်န့ၣ် နကဲဖီၣ်အဝဲန့ၣ်ဘၣ်. အဝဲန့ၣ်န့ၣ် ရုပ်ရှင်မင်းသား န့ၣ် တၢ်အိၣ်သးန့ၣ် သဘာဝ န့ၣ် နကွၢ်ဖီၣ်အဝဲန့ၣ်ဘၣ် ဃ့ၢ်ဝဲလံန့ၣ် ပှၤဟဲလူၤနၤ ဃ့ၢ်တကဲအီၤနၤ တွံၢ်ဆံးဖဲန့ၣ်. အဃိသတးဒီး အဝဲန့ၣ်မ့ၢ်တၢ်လၢ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် ပမ့ၢ်တထုးကွံာ်အီၤန့ၣ် ပကဘၣ်တွံၢ်ဒၣ်ပထံလၢနံၣ်သီလါသီလီၤ. မတၤမးတအဲၣ်ဒိးတွံၢ်ထံဘၣ်, မတၤမးတအဲၣ်ဒိးတၢ်ကိၢ်တၢ်ဂီၤပိာ်အခံဘၣ်. တၢ်ကိၢ်တၢ်ဂီၤမၤဒံဝ့ၤဒံဝီၤပှၤ, တၢ်ကိၢ်တၢ်ဂီၤမၤစှၤလီၤပဂံၢ်ပဘါလၢပကလဲၤဆူညါအဂီၢ်လီၤ. ဘၣ်ဆၣ်ဒီး ပှၤကွဲးတၢ်ဒၣ်တၢ်မ့ၢ်တၢ်တီအိၣ်ဝဲဒ်အံၤ, ပတၢ်ကိၢ်တၢ်ဂီၤလၢပဘၣ်ဘၣ်ယိၣ်အီၤ 90% န့ၣ် သ့ၣ်ညါလၢတကဲထီၣ်ဒ်ပကိၢ်ပဂီၤဘၣ်အသိးလီၤ. ပလဲၤခီဖျိ ပှၤမၢပပှ့ၤတံၢ်ဂၤဃုသး, ပှၤမၢပပှ့ၤတံၢ်ဂၤသိ, ပှၤမၢပမၤတံၢ်ဂၤတၢ်အံၤ, လီၤဆီဒၣ်လၢ COVID တဲလီၤတဘျီဃီန့ၣ် ဝဲၤထါဘၣ် ဝဲၤထါဘၣ်, နကလဲၤဝဲၤထါဒ်သိးအဝဲသ့ၣ် celebrity လၢ နကပှ့ၤလၢသ့လၢကလီၢ်ကိၢ်ဧါ, တအိၣ်ဘၣ်. အဝဲပတဲအဒ်လီၤ. ဖြစ်လာရင်လည်း ဖြစ်ပေါ့, မဖြစ်လာရင်လည်း မဖြစ်ဘူးပေါ့. လၢပကလဲၤပှ့ၤပာ်ယိၣ်ဘၣ်ဘှီတၢ်ဒ်အံၤန့ၣ်န့ၣ် အလီၢ်တအိၣ်, ဒီးဒ်ပပှၤဘၣ်ယိၣ်ဘၣ်ဘှီအသိးန့ၣ်န့ၣ် တကဲထီၣ်, မ့ၢ်ဘၣ်ယိၣ်ဘၣ်ဘှီဒီး နကပှ့ၤတံၢ်ဂၤတၢ် နကလှောင်တံၢ်ဂၤတၢ်န့ၣ် အိၣ်ဒၣ်ကုၢ်ကထီၣ်လီၤ. အဃိသတးဒီး ပှၤကွဲးတၢ်ဒီးတဲဝဲဒ် 90% လၢတၢ်ကိၢ်တၢ်ဂီၤလၢနဆိကမိၣ်အီၤန့ၣ်န့ၣ် သ့ၣ်ညါလၢတကဲထီၣ်နီတခါဘၣ်. 90 ရာခိုင်နှုန်း မဖြစ်ဘူး, ဖြစ်တော့ဖြစ်မယ်. ဘၣ်ဆၣ်န့ၣ်န့ၣ် ကိုယ်ပူတဲ့ 90 ရာခိုင်နှုန်းက အကုန်လုံး မဖြစ်ဘူးဆိုတာကို ပဘၣ်သ့ၣ်ညါလီၤ. အဃိသတးဒီး လၢပတၢ်လဲလိာ်အီၤတသ့န့ၣ်, လၢပလဲလိာ်အီၤတသ့န့ၣ် ဒုးနဲၣ်ကစၢ် အဝဲဒၣ်ကနဲၣ်ပှၤကျဲဒီးဒုးကဲထီၣ်ဝဲလီၤ. ပဘၣ်ယိၣ်ဘၣ်ဘှီလၢပကဘၣ်ပှ့ၤတဂၤဒ်န့ၣ်, ဒီးပကဘၣ်မၤတၢ်ဒ်န့ၣ်ဘၣ်ဆၣ်ဒီး, ပဝဲလၢပအိၣ်မူဒၣ်လၢ စံးထီၣ်ပတြၢၤ 23 လီၤ. ကိၣ်လၢတနံၤအဂီၢ်လီၤ. ကိၣ်လၢတနံၤအဂီၢ်တဘျီဘျီဒၣ်လဲာ်န့ၣ်, ပအီၣ်တလဲၣ်ဒီးပဘၣ်ဟ့ၣ်နီၤလီၤပှၤမး. အဃိသတးဒီး တၢ်လၢပအဲၣ်ဒိးတၢ်ကိၢ်တၢ်ဂီၤန့ၣ်န့ၣ် မ့ၢ်တၢ်လၢအထူးလီၤတသူး, မ့ၢ်တၢ်လၢအထူးလီၤပဂံၢ်ဘါလၢပကလဲၤဆူညါလီၤ. ဘၣ်ဆၣ်ဒီးသ့ၣ်ညါလၢ ပကိၢ်ပဂီၤဆိပာ်စၢၤ 70 မျးကယၤအံၤန့ၣ် တမ့ၢ်တၢ်လၢအကဲထီၣ်ခဲလၢာ်ဘၣ်န့ၣ်လီၤ. တၢ်ဆူညါတခါန့ၣ်န့ၣ် တၢ်လၢပကဘၣ်ပာ်တ့ၢ်အီၤ ဖိမုၣ်ကတဲန့ၣ် failure တၢ်ဘၣ်ဃၣ်ကွံာ်လီၤ. တၢ်ဘၣ်ဃၣ်ကွံာ်လီၤ. ပသ့ၣ်ညါလၢပဃၣ်ကွံာ်န့ၣ်မ့ၢ်ဒၣ် တၢ်လၢပတမၤဘၣ်တၢ်မနုၤမးအဃိလီၤ. ဘာမှမလုပ်လို့ရှုံးတာ, လုပ်ရင်ဘယ်တော့မှမရှုံးဘူး. အဃိန့ၣ် ပှၤတဲန့ၣ် စမ်းကြည့်မယ်ကွာ, လုပ်ကြည့်မယ်ကွာ, အရှုံးမရှိပါဘူး. မ့ၢ်န့ၣ် နမၤကွၢ်န့ၣ်န့ၣ် မ့ၢ်တကဲထီၣ်ကဲထီၣ်ဒီး နမၤလူၤန့ၢ်တၢ်လၢ ခဲကၢၢ်တခါန့ၣ်န့ၣ် ဒ်သိးကလၢပှဲၤအဂီၢ်န့ၣ် ယကဘၣ်မၤဒ်လဲၣ်. အဃိသတးဒီး လုပ်ကြည့်ရင် အရှုံးမရှိဘူး. မ့ၢ်လၢအရှုံးဝဲန့ၣ်န့ၣ် မ့ၢ်ဒၣ်လၢ ပတမၤတၢ်မနုၤမးအဃိန့ၣ်လီၤ. အဃိသတးဒီး သ့ၣ်ညါလၢခရံာ်အပူၤ, လၢခရံာ်န့ၣ် ပတဃၣ်ကွံာ်သးဘၣ်နီတဘျီဘၣ်. တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် ပချံးလီၤပခီၣ်လၢ ကစၢ်သးဘိယ့ၣ်ၡူးခရံာ်အမဲာ်ညါ, ပချံးလီၤပခီၣ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤမၤစၢၤပှၤလၢ တၢ်လၢအတသ့သ့ၣ်တဖၣ် တၢ်လၢပမုၢ်လၢ်အီၤတထီၣ်ဘးဒၣ်လဲာ်န့ၣ် ကဲထီၣ်ဝဲဒၣ်န့ၣ်လီၤ. အဃိသတးဒီး ဖဲပချံးလီၤပခီၣ်လၢကစၢ်သးဘိယ့ၣ်ၡူးခရံာ်န့ၣ် ပတၢ်ဝံဃၢတဖၣ်န့ၣ်န့ၣ် ကဃၢဝဲထဲလဲၣ်ထဲလဲၣ်သနာ်က့န့ၣ်န့ၣ် ကစၢ်ခရံာ်ကဝံလီၤဝဲ မ့တမ့ၢ်ဒီးကပာ်လီၤဝဲလၢပခီၣ်ဖီလာ်လၢတၢ်မၤနၢၤအဂီၢ်လီၤ. အဃိသတးဒီး ပသ့ၣ်ညါလၢတၢ်ကတိၤအိၣ်ဝဲ stepping stone, ဒ်သိးနကလဲၤခီဖျိမၤနၢၤတၢ်န့ၣ် လၢာ်ဝဲန့ၣ်နကဘၣ်ယီၢ်လီၤ. နယီၢ်အီၤန့ၣ် နခီၣ်ညါသးကဆါ, ဘၣ်ဆၣ်န့ၣ်န့ၣ် အဝဲအံၤန့ၣ်မ့ၢ်တၢ်အကိၢ်လိာ်လၢကစိာ်နၤဆူတၢ်လဲၤဆူညါန့ၣ်လီၤ. အဃိသတးဒီး တၢ်ကတိၤတထံၣ်တဲဝဲဒ်အံၤ, failure doesn't mean you are a failure. တၢ်ဃၣ်ကွံာ်န့ၣ်တမ့ၢ်တၢ်တဲနၤလၢ နတမၤနၢၤတၢ်လၢၤဘၣ်ဘၣ်. It just means you haven't succeed yet. မ့ၢ်ဒၣ်လၢနတမၤနၢၤဒံးလီၤ. တမ့ၢ်နတမၤနၢၤတၢ်ဘၣ်, မ့ၢ်ဒၣ်လၢနတမၤနၢၤဒံးလီၤ. ဒ်သိးဖိမုၣ်ကၢၢ်ပကဲန့ၣ် လုပ်ကြည့်ရင် အရှုံးမရှိဘူး. တုၤပမၤကွၢ်န့ၣ် ပမၤတန့ၢ်သနာ်က့တဘျီညါအံၤန့ၣ် ဆူမဲာ်ညါန့ၣ်န့ၣ် ပသ့ၣ်ညါလၢ ပကမၤဂ့ၤထီၣ်ဘၣ်အီၤဒ်လဲၣ်န့ၣ်လီၤ. အဃိသတးဒီး ပသ့ၣ်ညါလၢ learn from ပကဲလၢ mistake, ပဘၣ်မၤလိန့ၢ်တၢ်လၢတၢ်ကီတၢ်ခဲ တၢ်ကမူၤကမၣ် တၢ်ဃၣ်ကွံာ်ပူၤလၢဒ်သိးပကမၤန့ၢ် မၤနၢၤတၢ်အဂီၢ်လီၤ. တၢ်ကတိၤလၢခံကတၢၢ် အ့းဖ့းစူးအဆၢဒိၣ် 5, 15, 16 န့ၣ်စံးဝဲဒ်အံၤ, မၤသးဒ်န့ၣ်ဒီးတိၢ်သူသးဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. ပှ့ၤက့ၤအဆၢကတီၢ်တက့ၢ်. လၢကျိၤန့ၣ်န့ၣ် တဲဝဲဒၣ်န့ၣ်န့ၣ် ပကဲလၢ ထံၣ်ဒီး ဘၣ်ဒိဘၣ်ထံး ဒီးဒုးနၢ်ပၢၢ်ပှၤအါ. Be very careful ဒီး အိၣ်ဒီးတၢ်ပာ်သူၣ်ပာ်သးဒိၣ်ဒိၣ်မုၢ်မုၢ်တက့ၢ်. How you live, နအိၣ်မူန့ၣ် နအိၣ်မူဒ်လဲၣ်န့ၣ် ပာ်သူၣ်ပာ်သးတက့ၢ်. Not as unwise, တဘၣ်အိၣ်မူဒ်ပှၤလိထိ ပှၤအခိၣ်နူာ်တအိၣ် ပှၤအပျုၢ်တဂ့ၤ, but as wise, အိၣ်မူလၢတၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါတၢ်သးဆးအပူၤတက့ၢ်. ဘၣ်မနုၤလဲၣ်, making the most of every opportunity, တၢ်ခွဲးတၢ်ယာ်ကအိၣ်ဝဲအါမး လၢနကမၤန့ၢ်အီၤ, ဖဲလၢနအိၣ်ဒီးတၢ်ကူၣ်သ့တၢ်သးဆးလၢနတၢ်အိၣ်မူပူၤလီၤ. အဃိသတးဒီး ပသ့ၣ်ညါလၢပှၤသ့ၣ်တဖၣ်န့ၣ် အိၣ်မူဝဲမး မအောင်မြင်ဘူး, ငါတို့ကတော့ဆင်းရဲတယ်, ငါတို့ကတော့အဆင်မပြေဘူး. အဆင်မပြေန့ၣ် နအိၣ်မူဒ်လဲၣ်န့ၣ် နဘၣ်ကွၢ်ဒံးဘၣ်. နအိၣ်မူဒၣ် လၢနတပာ်သူၣ်ပာ်သးပူၤဒ်သိးပှၤတကူၣ်ဘၣ်ကူၣ်သ့န့ၣ်န့ၣ်, တၢ်ခွဲးတၢ်ယာ်လၢနကမၤန့ၢ်အီၤန့ၣ် နတထံၣ်အီၤဧိၤ. ဘၣ်ဆၣ်ဒီးနမ့မ့ၢ်ပှၤကူၣ်ဘၣ်ကူၣ်သ့ ဆိကမိၣ်တၢ်ထံထံဆးဆးလၢနတၢ်အိၣ်မူန့ၣ်, တၢ်ခွဲးတၢ်ယာ်အိၣ်ဝဲအါမးလၢ နကဒိးန့ၢ်အီၤဒီးမၤနၢၤတၢ်လီၤ. လၢတၢ်အံၤအဃိတနံၤအံၤ, လၢနံၣ်သီအံၤန့ၣ် ဒ်သိးနကလဲၤခီဖျိအီပှဲၤဒီးတၢ်သးခုတၢ်မၤနၢၤန့ၣ်ဒီး, လၢတၢ်အိၣ်မူအသီအဂီၢ်န့ၣ်, တၢ်သံကွၢ်လီၤက့ၤပသး ကအိၣ်ဝဲဒ်အံၤလီၤ. မ့ၢ်နအိၣ်ဒီးတၢ်ထံၣ်တၢ်ဆိကမိၣ်လၢအဘၣ်လၢ တၢ်လၢကကဲထီၣ်အသးတဖၣ်အဖီခိၣ်လံဧါ. ဖြစ်လာမယ့်အကြောင်းအရာကို ရင်ဆိုင်ရဲတဲ့၊ အကောင်းမြင်တဲ့စိတ်နဲ့ ရင်ဆိုင် ယဲသလၣ်. မ့ၢ်နပာ်ယွၤလၢအဆိဒီးမ့ၢ်နအိၣ်လံလၢခရံာ်အပူၤ, ဒီးမ့ၢ်နပျဲခရံာ်ပၢလံနၤလံဧါ. လၢနံၣ်သီလါသီအံၤန့ၣ်န့ၣ် မ့ၢ်ပဒိးပၢပသးလၢခရံာ်, ပပာ်လီၤပ resolution လၢ စးလီၤလၢတနံၤညါအံၤန့ၣ် ကအိၣ်မူဒ်ခရံာ်အဖိလံၤအပျဲၢ်အဘီၣ် လီၤတံၢ်လီၤဆဲး, ဒီးယကအိၣ်မူဒ်ပှၤကူၣ်ဘၣ်ကူၣ်သ့, ခရံာ်အဖိအလံၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လံဧါန့ၣ်န့ၣ် ပကဘၣ်သံကွၢ်လီၤပသးလီၤ. မ့ၢ်နသးအိၣ်သးဆူၣ်လၢတၢ်လၢနသ့ၣ်ညါအီၤလၢ နကဘၣ်လဲလိာ်အီၤဒီး နကလဲလိာ်အီၤစ့ၢ်ကီးလီၤ. မ့ၢ်နသ့ၣ်ညါလၢ တၢ်လၢအတမၤဘျုးနၤမနုၤတဖၣ်လဲၣ်. တဘျီဘျီန့ၣ် ပသ့ၣ်ညါဝဲဒၣ်လၢ ပဃဲလၢ တုံးတိုက်တိုက် ကျားကိုက်ကိုက်, ပဃဲလၢ ပဲခူးရောက်ရောက် ပုဂံရောက်ရောက် ငါးလီငါးထိုး ပဲခူးရောက်ရောက် ပကဘၣ်ကွၢ်ကဒါက့ၤလၢတၢ်လၢအထူးလီၤတဲာ်ပှၤ, တၢ်လၢအတဒုးကဲထီၣ်ပှၤတၢ်ဘျုးတၢ်ဖှိၣ်, တၢ်လၢအမၤဆူၣ်မၤဆါပှၤမနုၤလဲၣ်န့ၣ်န့ၣ် ပသ့ၣ်ညါအီၤဒီးမ့ၢ်ပကလဲလိာ်အီၤကစီဒီဧါ. မ့ၢ်နနာ်န့ၢ်ကစၢ်ယွၤ လၢတၢ်လၢနသးအိၣ်လဲလိာ်အီၤလၢ နလဲလိာ်အီၤတန့ၢ်တဖၣ်န့ၣ် ပျဲအဝဲဒၣ်မၤစၢၤလဲလိာ်နၤလံဧါ. မ့ၢ်နနာ်ကစၢ်ယွၤလၢကစၢ်လဲလိာ်နၤသ့ဧါ. အဝဲတဘျီဘျီန့ၣ်န့ၣ် ပတဲဒၣ်လၢ တၢ်လဲလိာ်န့ၣ်အိၣ်ဒၣ် ပကဘၣ်မၤလၢပနီၢ်ကစၢ်ဒီး ပကမၤဒၣ်ပတၢ်လီၤ. ပကျဲးစၢးမၤလီၤ. ပထံၣ်ဘၣ်လၢ ပှၤဒ်အံၤသ့ၣ်တဖၣ်န့ၣ် တန့ၢ် ခီဒၣ်တလါ 17 က့ၤဒၣ်လၢအတၢၢ်တၢလီၤ. အဃိသတးဒီး ပကဘၣ်သ့ၣ်ညါလၢပမၤဒၣ်ပတၢ်တသ့အဃိသတးဒီး ပဘၣ်နာ်လၢကစၢ်ယွၤလဲလိာ်ပှၤသ့, ကစၢ်ခရံာ်လဲလိာ်ပှၤသ့, လၢပကလဲလိာ်အီၤန့ၣ်န့ၣ် တၢ်မုၢ်လၢ်အိၣ်ဝဲဒၣ်လၢကစၢ်ခရံာ်န့ၣ်လီၤ. 2 ကရံၣ်သူး 5:17 န့ၣ်စံးဝဲဒ်အံၤ, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ကဲလၢအသီလံ. တၢ်လၢကကဲလၢအသီ, လၢနံၣ်အသီပူၤန့ၣ် ပကလဲၤလၢတၢ်ဆိကမိၣ်လၢအသီ, တၢ်ပာ်သးလၢအသီ, တၢ်အိၣ်မူလၢအသီ, လၢပကဒိးန့ၢ်တၢ်ဆိၣ်ဂ့ၤအသီအသီန့ၣ်န့ၣ် မ့ၢ်ဒၣ်ထဲလၢ ပကဘၣ်အိၣ်မူလၢကစၢ်ခရံာ်အပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်.